နံၤလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တနံၤညါအံၤအိၣ်ဒီးတၢ်ကစီၣ်တခါလၢဘၣ်ဃးဒီး Donald Trump အတၢ်ကတိၤပာ်ဖျါ ခဲခဲအံၤ နမ့ၢ်ကွၢ်တၢ်ဒုးတၢ်ယၤလၢတဝါအီၤကျါန့ၣ် အတလီၤစၢ်ဒံးဘၣ်. အဝဲဒၣ်အခးလိာ်သးဒံး ပံၤပှၤလိာ်သး ခံခူဘးလီယၢ်ပာ်လီၤခဲခဲအံၤန့ၣ် ဖဲလၢအံၣ်စရ့လးဒီးအမဲရကၤလဲၤခးဝဲဒၣ် Iran န့ၣ် Iran နာ်က့ဟီဒုးသးမုာ်ဝဲလဲၣ်နီၤ, ဘၣ်ခးဆၢဝဲ, ခးဆၢတကးဘၣ် ဟးခးပှၤကီၢ်တကုၢ် Iran န့ၣ် ကီၢ်လၢအမုာ်လိာ်သးဒီးအမဲရကၤဝဲန့ၣ် ဟးခးဝဲတကုၢ် ခဲခဲန့ၣ် ဟးဃုထီၣ်ဝဲဒၣ်အဃၢ်န့ၣ်ကယၢ်ပာ်နီၤ. ဒီးတၢ်ကစီၣ်သန့တခါလၢအမ့ၢ်ဒၣ် Reuters န့ၣ်ဒီး အဝဲသံဒီးသံကွၢ်ဝဲဒၣ် Donald Trump မး တဲဝဲဒၣ်လၢမ့ၢ် Charles Kurd နီၤ ပှၤစိာ်တၢ်စုကဝဲၤတဖု လၢအမ့ၢ်ဒၣ် Iran အသွံၣ်ထံ မး ပှၤသံဒီးသံကွၢ်အီၤန့ၣ် တၢ် သုးတဖုန့ၣ်မး လၢစိာ်တၢ်စုကဝဲၤန့ၣ် တၢ်အမဲရကၤဆီၣ်ထွဲသုးဒၣ် ပှၤမၤတၢ်ကစီၣ်န့ၣ် အဲၣ်ဒိးသ့ၣ်ညါဝဲဒၣ်နီၤ အတၢ်သံကွၢ်အီၤလၢတဲဝဲဒၣ်မ့ၢ်ဘၣ်သ့ၣ်သ့ၣ်န့ၣ် သုးသ့ၣ်တဖၣ်န့ၣ် မ့ၢ်အကနုာ်လီၤလၢ Iran အကီၢ် မ့ၢ်အကဲထီၣ်သးကသ့ယၤ နဆိကမိၣ်ကွၢ် နမ့ၢ် Donald Trump ဝဲတဲဝဲဒၣ် အတၢ်မ့ၢ်လဲၤနုာ်လီၤ ပှၤတၢၢ်ဒုး သး okay လီၤ အမ့ၢ်တၢ်လၢအဂ့ၤကတၢၢ်လီၤ သးကမၤစၢၤသုလၢလၢပှဲၤပှဲၤလီၤ နတလိၣ်ကိၢ်ဘၣ်တၢ်တခါန့ၣ် ဒီး Trump န့ၣ် ကတိၤပာ်ဖျါအါထီၣ်ဝဲဒၣ်တဲဝဲဒၣ်လၢ Iran န့ၣ် အမ့ၢ်ဃုထၢထီၣ်ကီၢ်ခိၣ်လၢအသီတဂၤန့ၣ် ကဘၣ်မ့ၢ်ပှၤတဂၤလၢ သးထံၣ်ဃုာ်မး သးကဘၣ်ပာ်လၢအသုကျါယဲနီၤ သးကဘၣ်လဲၤ ပကတဲလဲၣ် ကဘၣ်လဲၤ ဆိကမိၣ်စၢၤလဲၤထံၣ်စၢၤလဲၤယိးထီၣ်စုစၢၤကန့ၣ်အသးနီၤ မ့ၢ်တမၤဝဲဒၣ်ဘၣ် မ့ၢ်တမၤဝဲဒၣ်ကန့ၣ်ဘၣ်န့ၣ် အတကဲထီၣ်ဘၣ် တဲဝဲဒၣ် ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်တဲဝဲဒၣ်လၢ กองกำลังติดอาวุธชาวเคิร์ดอิหร่าน หารือกับสหรัฐในช่วงไม่กี่วันที่ผ่านมาเกี่ยวกับการโจมตีอิหร่าน ภายหลังโดรนของอิหร่านโจมตีฝ่ายต่อต้านรัฐบาลอิหร่านในเคอร์ดิสถานของอิรักสองครั้ง နီၤ ပှၤစိာ်တၢ်စုကဝဲၤလၢမ့ၢ်ဒၣ် ชาวเคิร์ด သ့ၣ်တဖၣ်န့ၣ် ကတိၤသကိးတၢ်ဒီးအမဲရကၤ နီၤ လၢအပူၤကွံာ်တသီခံသီလံ နီၤ ဘၣ်ဃးဒီးလၢအသုးသ့ၣ်တဖၣ်န့ၣ် ပကတဲကျဲနီၤ Iran လဲၤခးသုတၢ်လီၢ်မး အသုးန့ၣ်တၢ်တဘၣ်လိာ်သးဒီး Iran ဘၣ် လၢဝ့ၢ်တဖျၢၣ်လၢမ့ၢ်ဝဲဒၣ် Kurdistan လၢအအိၣ်ဝဲဒၣ်လၢ Iraq အကီၢ်န့ၣ် ပှၤလဲၤခးတၢ်ခံဘျီလံ နီၤ ဒီးခဲခဲအံၤန့ၣ် กลุ่มพันธมิตรชาวเคิร์ด နီၤ လၢအမ့ၢ်ဝဲဒၣ်ပှၤစိာ်တၢ်စုကဝဲၤလၢမ့ၢ် ชาวเคิร์ด သ့ၣ်တဖၣ်န့ၣ် လၢအအိၣ်ဝဲဒၣ်လၢထံဆၢကီၢ်ဆၢလၢ Iran အကီၢ်ဒီး Iraq အကီၢ်ဆၢန့ၣ် ခဲခဲအံၤန့ၣ် အသုးသ့ၣ်တဖၣ်န့ၣ် ကတဲာ်ကတီၤထီၣ်အသးလံ နီၤ ကတဲာ်ကတီၤထီၣ်အသးလံ လၢကနုာ်လီၤဝဲဒၣ်လၢ Iran အကီၢ် ဒီးကလဲၤခးဝဲဒၣ် Iran န့ၣ် တၢ်ဂ့ၢ်တၢ်ကျိၤယဲမ့ၢ်ကဲထီၣ်သးပှၢ်တၢၢ်ဒုး ယဆိကမိၣ်သးတမူတကိးသ့ၣ် နီၤ Iran ဒုး ပကတဲတလဲၣ် အသုး အတၢ်ဂံၢ်အတၢ်ဘါဒုး ကလီၤစၢ်ဝဲတစဲးဖိအသးနီၤ တၢ်ပှၤမ့ၢ်ခးနၤခံကပၤ ကကန့ၣ်ဘျီဒုး နခိၣ်ဃ့ယဲၢ် ကနဲတကပၤမးပှၤပၢၤဆံၣ်နၤ ပူၤပာ်ပူၤပာ်လဲၤလိာ် ပတဲတၢ်ဒိကီၢ်လၢအလဲၤခးဝဲသ့ၣ်တဖၣ်န့ၣ် မ့ၢ်ဟူးထီၣ်ဝံၤတဘျီဃီထံၣ် အဝဲန့ၣ် Iran ကဘၣ်ကိးဝဲန့ၣ် နီၤ အဝဲအံၤမ့ၢ်တၢ်ကစီၣ်ဖုၣ်ကိာ်တခါလၢ ဟဲ update ဂ့ၤတမူတကိး နီၤ.